Hello, ယပှၤကလုာ်ကီၢ်ချၢကီၢ်ပူၤ, အိၣ်ဆူၣ်အိၣ်ချ့တုၤဝဲကစီဒီဧါနီၤ. ဆၢဒီးမုၢ်လၢ်လၢသုကအိၣ်ဆူၣ်အိၣ်ချ့, ဒီးသုကမၤန့ၢ်အီၣ်ကဲ, ဒီးသုကအီၣ်ကၢအီပှဲၤလီၤနီၤ. ဒီးတဟါညါအံၤန့ၣ်, ဒီးတဂီၤညါအံၤနီၤ, တမ့ၢ်တၢ်ကစီၣ်ဘၣ်. နကဲ, တုၤလၢပတဲလီၤဒ်န့ၣ် ဘၣ်တဲလၢတၢ်ကစီၣ်လီၤနီၤ. လီၤဆီဆီဒၣ်, ပှၤလၢအဟဲထဲးယၤ message မ့ၢ်ဂ့ၤ, လဲၤ comment ယၤမ့ၢ်ဂ့ၤ, လီၤဆီဆီဒၣ်ပှၤလၢအဟဲထဲးယၤ message နီၤ, တဲန့ၢ်ယၤဒ်အံၤနီၤ. သုးခိၣ်သးမညီဖိ, တၢ်လၢနၤအံၤန့ၣ် နတအဲၣ်တၢ်ဃူတၢ်ဖိးဘၣ်. နတဲတၢ်လီၤမုၢ်လီၤဖးအကျဲလီၤ. တမံၤဂ့ၤတမံၤဃီန့ၣ်, အတၢ်တဲဃီန့ၣ်, လၢယတအဲၣ်တၢ်ဃူတၢ်ဖိးဘၣ်. ယအဲၣ်တၢ်လီၤမုၢ်လီၤဖးအကျဲ. တုၤတခါန့ၣ်, ဘၣ်ထွဲလၢသုးက့လွံၢ် အလဲၤထံၣ်လိာ်သးဒီး KTLA ဖဲဘီသံန့ၣ်, မိၢ်တဲဒၣ်ဃီန့ၣ်, ယလၢယတၢ်တဲအဖီခိၣ်န့ၣ် ယတနာ်အီၤနာ်အီၤမး. ကဲ မ့မ့ၢ်ဒ်န့ၣ်ဒီး, သုမ့ၢ်တနာ်အီၤနာ်အီၤ, သုမ့ၢ်နာ်အီၤနာ်အီၤဃီန့ၣ် သုကန့ၢ်မူဒါ. ယဲဒၣ်, ယတန့ၢ်မူဒါဘၣ်. ဒီးယတနာ်အီၤနာ်အီၤဘၣ်. ယမ့ၢ်နာ်အီၤနာ်အီၤဝဲဒၣ်န့ၣ်, ဘၣ်မနုၤအဃိလၢ ဗိုလ်မှူးချုပ်မး, သုးခိၣ်အ့နၢ်, ဘၣ်တၢ်က့ၤဖီၣ်အီၤဃုာ်ဒီးဟံၣ်ဖိဃီဖိ ဒီတဒူၣ်န့ၣ်လဲၣ်နီၤ. အဝဲန့ၣ် ဒီးခံဂၤတဂၤဃီန့ၣ် သုးခိၣ်မတၤလဲၣ် သးပ့ၤနီၣ်မံၤဒီး, လၢအပူၤကွံာ်လဲၤဖီၣ်ဝဲလၢပံၤလိၤလါထးန့ၣ်, နကဲအဝၤတပာ်ဘၣ် ပာ်ထဲဟံၣ်ဖိဃီဖိလီၤ. အဃိတၢ်ဝဲန့ၣ် သုနာ်အီၤကသ့ဧါ. ယစးကွၢ်သု, အန့ၣ်လီၤဆီဆီဒီးပှၤလၢဟဲထဲးယၤ message ရၢနီၤ, နကဲယတကိးမံၤကိးသးဘၣ်. ယမ့ၢ်တဲလီၤဝဲန့ၣ်ဒွးဘၣ်လီၤ. သုနာ်အီၤကသ့ဧါ. တဲန့ၢ်ယၤ KTLA အဂၤဃီမၤဃူမၤဖိးဒီးသုးက့လွံၢ်သ့, လီၤဆီဆီဒၣ်သုးခိၣ်အဲၣ်ကွံတဂၤ ကီၤလၤဖိတဂၤန့ၣ်, မၤဃူမၤဖိးဒီးသုးက့လွံၢ်တသ့ဘၣ်န့ၣ်, ဟဲခီဖျိတၢ်လၢကျဲမတၤလဲၣ်နီၤ. ပှၤလၢ KTLA ကျဲန့ၣ် ပှၤလၢ KTLA အကါန့ၣ် ပှၤလၢအတီခိၣ်ရိၣ်မဲတၢ်အဒိၣ်ကတၢၢ်န့ၣ် သုးခိၣ်အဲၣ်ကွံလီၤ. မ့ၢ်မၤန့ၢ်ဘၣ်သုးခိၣ်အဲၣ်ကွံန့ၣ်နၤ, အဂၤကရၢန့ၣ်, ဘီလီၤဝဲညီညီဖိလီၤ. အဂၤကရၢန့ၣ် ဘီလီၤဝဲဒၣ်ညီညီဖိလီၤ. သုးခိၣ်အဂၤကရၢန့ၣ်, မ့ၢ်မၤန့ၢ်ဘၣ်သုးခိၣ်အဲၣ်ကွံန့ၣ် ပှၤလၢအမၤပာ်သဲးအသးဒီး သုးခိၣ်အဲၣ်ကွံန့ၣ် ဖီၣ်ဝဲခဲလၢာ်လီၤ. မ့မ့ၢ်ဒ်သိးဒီးပှၤလၢအမၤတံၤမၤသကိးဒီးသုးက့လွံၢ်မ့ၢ်ဂ့ၤ, သုးက့ဃုမ့ၢ်ဂ့ၤ, တမၤဝဲဘၣ်. တမၤဘိးမၤတံၢ်လီၤ. ပှၤလၢအမၤဘိးမၤတံၢ်ဝဲဒီး, ဒီးပှၤလၢအဟ့ၣ်ဂံၢ်ဟ့ၣ်ဘါဝဲသုးခိၣ်အဲၣ်ကွံမ့ၢ်ဂ့ၤ, ပှၤလၢအဆီၣ်ထွဲမၤစၢၤဝဲဒၣ်သုးခိၣ်အဲၣ်ကွံမ့ၢ်ဂ့ၤန့ၣ် မ့ၢ်သ့ၣ်ညါန့ၣ်ဖီၣ်ဝဲကိးဂၤဒဲးလီၤ. အဃိန့ၣ် ပကတဲမးလၢ KTLA အဂၤကရၢန့ၣ် မၤတံၤမၤသကိးဒီးသုးက့လွံၢ်သ့ဒ်အထံဆဲးမဲာ်ယွၤမ့ၢ်ဂ့ၤ, သုးရ့ၣ်ခံမ့ၢ်ဂ့ၤ, မၤတံၤမၤသကိးတၢ်သ့, ဘၣ်မနုၤအဃိလၢသုးခိၣ်အဲၣ်ကွံ ကီၤလၤဖိတဂၤမၤတံၤမၤသကိးဒီး သုးက့လွံၢ်တသ့ဘၣ်လဲၣ်. အဃိန့ၣ် ယဒုးသ့ၣ်ညါလီၤသု ပှၤလၢအတီခိၣ်ရိၣ်မဲဒီး ပှၤလၢအဂဲၤဆၢထၢၣ်ဒီးသီသီန့ၣ် သုးခိၣ်အဲၣ်ကွံလီၤ. မ့ၢ်မၤန့ၢ်ဘၣ်သုးခိၣ်အဲၣ်ကွံန့ၣ်နၤ, အဂၤကရၢန့ၣ် ဘီလီၤဝဲဒၣ်ညီညီလီၤ. အဂၤကရၢန့ၣ် မၤလီၤဝဲန့ၣ်ညီညီဖိလီၤ. အဃိန့ၣ် မိၢ်တဲဘၣ်သးခီန့ၣ် ဝဲသ့ၣ်အတၢ်လဲၤထံၣ်ဒီးတၢ်လၢဘီတံၢ် လၢအပူၤကွံာ်နီၤ, ဘၣ်ဆၣ်ယဲဒ်ယတဲထီဘိ ယတနာ်အီၤဘၣ်. ယမ့ၢ်နာ်အီၤန့ၣ် ဘၣ်မနုၤအဃိလၢဘၣ်ဖီၣ်ဝဲဒၣ်, ဘၣ်ဃုသ့ၣ်ညါဝဲဒၣ် KTLA လၢဒၣ်အတံၤ လၢအပူၤကွံာ်လၢအမၤတံၤမၤသကိးဒီး KTLA မ့ၢ်ဂ့ၤ, ဆၢကတီၢ်ခဲနံၣ်လၢအမၤတံၤမၤသကိးဒီး KTLA မ့ၢ်ဂ့ၤန့ၣ် ဘၣ်မနုၤအဃိလၢဘၣ်လူၤဖီၣ်ဝဲလဲၣ်, ဘၣ်လူၤဃုသ့ၣ်ညါဝဲလဲၣ်. ပမ့ၢ်တဲဒၣ်လၢပအဲၣ်တၢ်ဃူတၢ်ဖိး, ပ ပတဲလၢပကမၤတံၤမၤသကိးဒီး တလိၣ်ဃုသ့ၣ်ညါဘၣ်, တလိၣ်ပဖီၣ်ဘၣ်, တလိၣ်ပဖီၣ်ဘၣ်. ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးဟီ. အခဲအံၤန့ၣ် တမ့ၢ်ဒ်န့ၣ်, ဒီးသုးက့လွံၢ်န့ၣ် ယဆိကမိၣ် တဂၤဂ့ၤဆူၣ် တဂၤဂဲၤဆၢထၢၣ်မၤဒီးလီၤ. ယၤဒိၣ်ကၠိအဖီခိၣ်, ခီဖျိလၢယၤတဂၤဒိၣ်ကၠိအဖီခိၣ်န့ၣ် နၤဆၢထၢၣ်မၤ ယၤဆၢထၢၣ်မၤ, ဒီးပကတဲဒ်လဲၣ်န့ၣ် သုးက့လွံၢ် ခိးပှီၤဝဲဒၣ် ပှၤသဝီဖိ ပှၤသူၣ်စၢ်သးဘီၣ်လၢဖီၣ်သံးဖီၣ်သံး ပှၤတဲဒ်တဲကြီတၢ်, သုမ့ၢ်တဲတဲကြီန့ၣ် ယဟ့ၣ်လီၤသုဖိနီၣ်ဂံၢ်ဆဲးသံကွၢ်, ပှၤအဖိလၢလဲၤ ပှၤဟဲပှီၤဝဲန့ၣ်, သုးက့လွံၢ် သုးရ့ၣ်နွံ အသုးရ့ၣ် အသုးခိၣ်ယီၤ ကၠီၤကဲၣ်လူၤပှီၤဝဲဒၣ်လၢ လဲၤဖံးလဲၤမၤတၢ်အလီၢ်, ပှၤဟးက့ၤလဲၤကိးဘုဟးက့ၤမ့ၢ်ဂ့ၤ, ပှၤလဲၤလၢစံာ်ပျီဟးက့ၤ နမ့ၢ်တဲလၢတၢ်တဲလၢနတဲကြီတၢ်, နတဲကြီတၢ်, တၢ်ဆီလံာ်ပူၤဒီးဆီခံပူၤတပူၤဃီလၢ်တၢ်အံၤ, ဘၣ်တဲကြီတၢ်န့ၣ်, ဖီၣ်သုးဒီးပတဲလၢဖီၣ်သုးန့ၣ်, ထၢသုးဒီးပတဲလၢထၢသုး, ယတဲသု, သုလီၢ်ပှၤဂၤမံဘံၣ်ဒီးဘံၣ် ယၤဒ်သုလီၢ်ယၤတဘံၣ်ဘၣ်, သုလီၢ်ယၤတဘံၣ်ဘၣ်, သုဟဲဆိၣ်ဟဲထုန့ၣ်က့ ယၤန့ၣ်က့ ယတခဲဘၣ်, တဲကွဲးလၢထွံၣ်လၢထိးဒီး ယတခဲဘၣ်, ထွံၣ်ယပှ့ၤဂ့ၤဒံး ပှၤကညီဒံးအီၤဒံး, ယထွံၣ်လၢယဟံၣ်ဒီး ယပှ့ၤဘၣ်တမုာ်ညါ, ယပှ့ၤဘၣ်တကထိညါ, dollar အီၤဝဲန့ၣ် တမ့ၢ်စ့ယိၤဘၣ်. တဲကွဲးလၢထွံၣ်ပျုၢ်ဧါ ထိးပျုၢ်ဧါ, တၢ်မညီပျုၢ်ဧါ, ယတခဲဘၣ်. တၢ်တဲအိၣ်လၢယဘၣ်တဲလီၤ, တၢ်မၤအိၣ်ဒီးယဘၣ်မၤလီၤ. တၢ်တဲအိၣ်ဒီးယဘၣ်တဲလီၤ, တၢ်မၤအိၣ်ဒီးယဘၣ်မၤလီၤ. ယမ့ၢ်တတဲ ယမ့ၢ်တတဲဘၣ်ဒီး ယမ့ၢ်တမၤဘၣ်န့ၣ်, ပှၤတသ့ၣ်ညါလၢသုးက့လွံၢ်အတၢ်အၢတၢ်သီ အတၢ်ဖံးတၢ်မၤအဖီခိၣ်ဘၣ်. ဒီးသုးက့လွံၢ်န့ၣ် အတၢ်အိၣ်မူ အတၢ်သကဲာ်ပဝးဒ်လဲၣ်, အတၢ်ဖံးတၢ်မၤဒ်လဲၣ်, လၢအထံလီၢ်ကီၢ်ပူၤန့ၣ် တၢ်လဲၤထီၣ်လဲၤထီအိၣ်ဧါ, တၢ်ဆံးလီၤစှၤလီၤအိၣ်ဧါ, ပှၤတသ့ၣ်ညါထွဲဘၣ်. အဃိန့ၣ် တၢ်တဲလၢယဘၣ်တဲဒီးယဘၣ်တဲလီၤ, တၢ်မၤလၢယဘၣ်မၤဒီးယဘၣ်မၤလီၤ. ခဲနံၣ်လၢ ဝးပီၢ်ခံန့ၣ် ကဘီယူၤလဲၤခးလီၤတၢ် ဘၣ်သဝီဖိ သံတဂၤဘၣ်ဒိခံဂၤ, တၢ်လၢဝးပီၢ်ခံန့ၣ် ယသ့ၣ်ညါလၢကီၢ်ကၠီၣ်တဲာ်ဂီၤယိၤ အတထ့န့ၣ် လဲၤအိးထီၣ်ဝဲဒၣ်ဒီး ပ KNU န့ၣ် တဲဝဲလၢဒၣ် လၢသဝီဖိအဂီၢ်န့ၣ် ပဟံးန့ၢ်ဝဲဒၣ်လီၤဆိးယ့န့ၣ်လီၤ. ခဲနံၣ်န့ၣ် ပှၤသံပှၤဘၣ်ဒိ သုကဘၣ်အီၣ်လီၤက့ၤ ခီဖျိလၢဟံးန့ၢ်ဝဲလီၤဆိးယ့န့ၣ်အဃိန့ၣ်, ဟံးန့ၢ်ဝဲတၢ်ဘံၣ်တၢ်ဘၢန့ၣ်အဖီခိၣ်အဃိန့ၣ်, အဃိန့ၣ် ပှၤဘၣ်ဒိခံဂၤန့ၣ် ယဃ့ထီၣ်အတၢ်ဂီၤတုၤခဲနံၣ်တဖျါဒံးဘၣ်. မ့မ့ၢ်လၢပှၤသံတဂၤဒ်န့ၣ် ဆၢထီၣ်န့ၢ်ယၤလံ. လၢပှၤဘၣ်ဒိခံဂၤန့ၣ် လဲၤဖဲလဲၣ်က့ၤဖဲလဲၣ်န့ၣ် ပှၤတသ့ၣ်ညါထွဲဘၣ်. အဃိန့ၣ် ယိၤအတထ့မ့ၢ်ဂ့ၤ ပယိၤလၢလဲၤဆီလီၤဝဲဒၣ်ခီမ့ၢ်န့ၣ်ဖဲန့ၣ်န့ၣ် စးကွၢ်တခဲန့ၣ်ယိၤဒံး ပကမၢအသဝီဖိအဂီၢ်လၢတၢ်ဖံးတၢ်မၤအဖီခိၣ်န့ၣ် သုဟံးန့ၢ်လီၤဆိးယ့န့ၣ်ဧါ. မ့ၢ်လၢပ KNU ပှၤဘၣ်မူဘၣ်ဒါဖဲန့ၣ်ဟီန့ၣ် တဲဝဲလၢပဟံးန့ၢ်န့ၣ်လီၤ. အခဲနံၣ်ကဘီယူၤလဲၤခးလီၤပှၤသံတဂၤ ပှၤဘၣ်ဒိခံဂၤ အဝဲန့ၣ်သုကဘၣ်အီၣ်လီၤက့ၤအီၤ ခီဖျိလၢအဝဲသ့ၣ်ဟံးန့ၢ်ဝဲလီၤဆိးယ့န့ၣ်ဒီး သုကဘၣ်အီၣ်လီၤက့ၤ အဃိန့ၣ် ပှၤတနီၤနီၤတဲဝဲဒ်အံၤ, ယတအဲၣ်တၢ်ဃူတၢ်ဖိးဘၣ်. ယတဲလၢတၢ်လီၤမုၢ်လီၤဖးအကျဲဒီး တဲဝဲဒၣ်, ယတတဲတၢ်လီၤမုၢ်လီၤဖးအကျဲဘၣ်. တၢ်ဒ်န့ၣ်ဒီး ယတဲဒ်န့ၣ်လီၤ. ပကတဲဒ်လဲၣ် KNU ကခးပယီၤတဲဝဲဒၣ်, ကဒုးန့ၢ်က့ၤအထံအကီၢ် ကျိချံတဂၤန့ၣ်မးန့ၣ် ကၠီၤဘၣ်ဝဲ တဂၤဘၣ်အဖျၢၣ် 50 လီၤ. ဒုးယါဟဲခးဝဲခံဘီသၢဘီဒီးဘၣ်ဃ့လီၤ. အဝဲန့ၣ်ကဒုးန့ၢ်က့ၤအထံအကီၢ်, တမ့ၢ်လၢပှ့ၤတၢ်စုကဝဲၤသ့ၣ် ပှ့ၤကျိချံကျိသၣ် ပှ့ၤပာ်တၢ်စုကဝဲၤ ပှ့ၤပာ်တၢ်ချံတၢ်သၣ်ဒီးကနၢၤလီၤလၢတၢ်ဒုးပျီပကဒၢးန့ၣ် တအိၣ်ဘၣ်. ထးခိၣ်ဝဲမၤလၢပှၤကလုာ်အဂီၢ်လီၤ. ကဒုးန့ၢ်အထံအကီၢ်လီၤ. အီဒီးကီၢ်ပူၤတဂၤထဲကဒုးန့ၢ်အထံအကီၢ်လီၤ. နကဲကဒုးန့ၢ်အထံအကီၢ် အနံၣ် 70 ဘိးလၢ 80 လံ. ခိၣ်နၢ်တဂၤဂ့ၤတဂၤဂ့ၤ နမ့ၢ်အီဒီးကီၢ်ပူၤန့ၣ် ထဲကဒုးန့ၢ်က့ၤအထံအကီၢ်လီၤ. မၤတၢ်လၢအပှၤကလုာ်အဂီၢ်လီၤ. တမ့ၢ်မၤတၢ်လၢအပှၤကလုာ်အဂီၢ်, မၤတၢ်လၢအဟၢဖၢဆးအဂီၢ်. အခဲအံၤန့ၣ် သဝီ ပကတဲထံဖိကီၢ်ဖိဒီးကမျၢၢ်အဟီၣ်ခိၣ်တအိၣ်လၢၤဘၣ်. အိၣ်ထဲဒၣ်ပဒိၣ်အဟီၣ်ခိၣ်လၢခဲနံၣ်န့ၣ် အဝဲသ့ၣ် တၢ်တပာ်ပနီၣ်လၢ သဝီဖိအဟီၣ်ခိၣ်အကပၤ တၢ်ထံးတၢ်ဘိအဟီၣ်ခိၣ်အကပၤတအိၣ်လၢၤဘၣ်. ဆါလီၤအီၣ်ဝဲလၢာ်အံၤ အဝဲန့ၣ် ခီမ့ၢ်န့ၣ် မ့ၢ်နၢၤလီၤနၢၤ, နမ့ၢ်တနၢၤဘၣ် မ့ၢ်နၢၤလီၤမၤတၢ်ဖံးတၢ်မၤဒီး မ့ၢ်ပာ်ဒီးသုတၢ်ထံးတၢ်ဘိ မ့ၢ်ပာ်ဒီးသုဟီၣ်ခိၣ်ကပၤ သုမၤဘၣ်နီတမံၤဘၣ်. လၢပလီၢ်တၢ်မဲာ်ညါန့ၣ် သုဝဲသ့ၣ်မၤအီၣ်တၢ်ပဲာ်ထံ တမုာ်ဒီးထံထံ ဒိၣ်ဒီးဆူပှၤအစံာ်ပျီပူၤ ပှၤဘၣ်ကိးဘုလၢထံကျါလီၤ. ပှၤဘၣ်ဃဲဘုလၢ တၢ်ဆူၣ်ခိၣ်ဆီၣ်ကျါလၢဒၣ် ထံတၢၢ်ဒၣ်သး ပှၤဘၣ်ကိးဘုလၢထံကျါလီၤ. မၤအၢမၤသီမၤယဲၢ်ဆဲးထံဖိကီၢ်ဖိဒီးကမျၢၢ် အဝဲန့ၣ်တမ့ၢ်မ့ၢ်ဒၣ်တၢ်မၤယဲၢ်ဆဲးဝဲဒၣ်ထံဖိကီၢ်ဖိဒီးကမျၢၢ်လီၤ. တၢ်မၤအၢမၤသီထံဖိကီၢ်ဖိဒီးကမျၢၢ် တမ့ၢ်လၢအမၤတၢ်လၢအပှၤကလုာ်အဂီၢ်ဘၣ်, တမ့ၢ်လၢအကဟုကယာ်ထံဖိကီၢ်ဖိဒီးကမျၢၢ်ဘၣ်. ဒုးဖှီၣ်ဒုးယာ်လီၤဝဲဒၣ်ကမျၢၢ်လီၤ. နကွၢ်နသုးက့လွံၢ်ဝဲန့ၣ် မ့ၢ်ပၢဒ်တၢ်ဆူမဲာ်ညါနံၣ် 10 န့ၣ် ကမျၢၢ်တအိၣ်လၢၤဘၣ်. မ့ၢ်တသံဝဲဒၣ်ကဲဒီးပှၤဘၣ်ကီဘၣ်ခဲလီၤ. မ့ၢ်တသံအကဲဒီးပှၤဘၣ်ကီဘၣ်ခဲလီၤ. မ့ၢ်ဟဲလၢတၢ်ပၢၢ်ဆၢတဂၤဂၤန့ၣ် ထဲကမၤတၢ်လၢအပှၤကလုာ်အဂီၢ်လီၤ. တမ့ၢ်လၢဟဲမၤတၢ်လၢအပှၤကလုာ်အဂီၢ်, မၤဟဲမၤစံးဘှါယဲအဂီၢ်လီၤ. အဃိန့ၣ် သုးက့လွံၢ်န့ၣ် တမ့ၢ်သုးလၢအဒၢးတၢ်တဖုဘၣ်, စံးဘှါယဲအသုးလီၤ. မုၢ်ကျိၤဝဲၤကွာ်အသုး, ဒၢးတၢ်န့ၣ်လၢပယီၤအဂီၢ်, မၤတၢ်န့ၣ်လၢပယီၤအဂီၢ်လီၤ. ပျဲယၤ KTLA ဟ့ၣ်ယၤတၢ်ခွဲးတၢ်ယာ်, အဝဲ KTLA က့ၤလီၤတဖု လၢသုးရ့ၣ်ခံခီတကပၤ, ထံဖိကီၢ်ဖိကမျၢၢ်လဲၤအိၣ်သကိးဘီန့ၣ်, တုၤအဝဲသ့ၣ်တဲဝဲဒၣ် ပဝဲပှၤန့ၣ် အလါပှဲၤပှဲၤအံၤ ထံဖိကီၢ်ဖိဒီးကမျၢၢ်တပှ့ၤအီၣ်ပှ့ၤအီနီတဘျီတၢ်, KTLA တဒူၣ်ဟဲက့ၤလီၤအိၣ်အဂၤ 10 ဘျဲၣ်လီၤလၢ ဒဝဲၢ်ခံအီၤ, အဝဲသ့ၣ်လဲၤအိၣ်သကိးပှ့ၤအီၣ်ပှ့ၤအီန့ၣ်တၢ်, ပှၤလၢအမၤတၢ်လၢတၢ်မ့ၢ်တၢ်တီန့ၣ် ပှၤအဲၣ်လီၤ. ပှၤလၢအကဟုကယာ်ထံဖိကီၢ်ဖိဒီးကမျၢၢ် မၤတၢ်လၢတၢ်မ့ၢ်တၢ်တီန့ၣ် ပှၤတသူၣ်ဟ့သးဟ့နီတဘျီဘၣ်. ခီဖျိလၢသုဝဲသုမၤတၢ်လၢ တၢ်တမ့ၢ်တတီဘၣ်အဃိန့ၣ် ထံဖိကီၢ်ဖိဒီးကမျၢၢ် သူၣ်ဟ့သးဟ့သု, ဘၣ်ဆၣ်သီၣ်တဘူၣ်သဲတဘူၣ်ဘၣ်ဒီး ကွၢ်သုမးတလိၤသုမဲာ်အမဲာ်ဘၣ်. ဘၣ်တဘၣ် သုမ့ၢ်လဲၤထီၣ်ဟံးမး သုတအီၣ်ဘၣ်မ့ၤဆွံဘၣ်, မ့ၢ်သုအိၣ်ဒီးသုတၢ်စုကဝဲၤဒီး ပှၤပျံၤသုဒီး ပှၤဘၣ်ပှ့ၤအီၣ်လီၤသုဒီး မ့ၤဆွံလီၤယဲန့ၣ်လီၤ. အဃိန့ၣ် သုကဲသုးဒီး သုကဲသုးအကတၢၢ်, သုကဲသုးဒီး သုမ့ၢ်ကဲသဝီဖိဒီး အဝဲန့ၣ်ဒ်န့ၣ်အိၣ်ဒၣ်သုမဲာ်သးယၤလီၤ. ဒီးပှၤဒုးတုၤလၢကဲသုးဒုး ကဲသဝီဖိတဘူၣ်လၢၤဘၣ်. ကဲခိၣ်ကဲနၢ်ဒီးတုၤလၢကဲခိၣ်ကဲနၢ်လံဘီန့ၣ် က့ၤအိၣ်လၢဟံၣ်အဃီဘူၣ်လၢၤဘၣ်. ကဘၣ်ကဲတုၤလၢကသံဒီး မ့ၢ်ကဲဝဲတုၤလၢအသံပညီဟဲက့ၤအိၣ်ဒ်ဒီးထံဖိကီၢ်ဖိတဂၤဒီး အိၣ်ဒီးပှၤထူတဘျီမဲာ်သး, ပှၤယီၢ်ဒ့ဒီမဲာ်သးတခီဖဲအံၤလီၤ. ဒ်သိးဒီးစီၤဖါဒဲးန့ၣ် အခဲအံၤန့ၣ် ပှၤမၢအီၤသ့ဒီး အဝဲပှၤပျဲလၢတၢ်မဲာ်ချံဧါ, ဟးဃုသ့ၣ်ညါဝဲဒၣ် ပကဲလၢ KTLA အပှၤအိၣ်ဖဲဒၣ် တကူၣ်လၢ်ဘါဘီၣ်ဖဲ ခွ့သိးခွ့ဖးန့ၣ် အဝဲဃုသ့ၣ်ညါဝဲဒၣ်, အဝဲန့ၣ် စီၤယ့လး အတၢ်မဲာ်ချံ ဖဲဒၣ်နသးစၢ်တခါဒီး နအိၣ်ဒီးဂံၢ်ဒီးဘါဒီးပှၤမၢအီၤနၤလီၤ. တုၤလၢနဂံၢ်နဘါတအိၣ်လၢၤဘၣ်ဒီး နကဘၣ်အိၣ်ဒ်အထွံၣ်န့ၣ်လီၤ. အဃိန့ၣ်ဒီး ပကတဲယဲလဲၣ်န့ၣ် တုၤမံၤတဲလၢဒၣ် သုးခိၣ်သးမညီဖိတအဲၣ်တၢ်ဃူတၢ်ဖိးဘၣ် တဲလီၤမုၢ်လၢ်ဘၣ်, သုးက့လွံၢ်န့ၣ် မ့ၢ်အဲၣ်တၢ်ဃူတၢ်ဖိးန့ၣ် တလိၣ်က့ၤဖီၣ် KTLA ဘၣ်, တလိၣ်ဃုသ့ၣ်ညါဝဲဒၣ် KTLA ဘၣ်. အဝဲက့ၤဖီၣ်ဘိၣ်မူကၠိဒီး အဟံၣ်ဖိဃီဖိဒီဒူၣ် ယက့ၤပာ်ဝဲလၢ ကီၢ်ဆၣ်ဝဲၤဒၢးန့ၣ်, ဒီးဖီၣ်ကဒီးသုးခိၣ်တဂၤအမါဖဲ အပူၤကွံာ်န့ၣ် ဖဲဒၣ် ပယိၤလါထးန့ၣ် က့ၤပာ်ဝဲဒၣ်လၢဒၣ်ဝဲၤဒၢးန့ၣ်, အန့ၣ်န့ၣ် သုနာ်ကဘူၣ်ဧါ. ပမ့ၢ်တဲသးလၢ ပကမၤဃူမၤဖိးကတၢၢ်လီၤ, ပကဒုးတံၤဒုးသကိး မၤတံၤမၤသကိးလီၤန့ၣ် တလိၣ်က့ၤဖီၣ်ဘၣ်, တလိၣ်ဃုသ့ၣ်ညါဘၣ်. ယဲဒၣ်ယတဲလိၤလိၤလီၤ, ယတဲဘျုးဘျုးလီၤ. ပှၤလၢအက့ၤဖီၣ်လိာ်သးဒီး KTLA က့ၤဖီၣ်လိာ်သးဒီး ခဲနုာ်သုးက့လွံၢ်န့ၣ်နၤ ဘၣ်ပလီၢ်သး, တုၤတၢ်လဲၤတနီၤနီၤန့ၣ် အတၢ်လဲၤခီဖျိအိၣ်, ဒီးတနီၤနီၤန့ၣ် အတၢ်ထံၣ်လၢအမဲာ်အိၣ်, ဒီးနီၤတူၢ်ဘၣ်ဝဲအိၣ်. အဃိန့ၣ် ပလီၢ်သး, ပှၤလၢအမၤတံၤမၤသကိးတၢ်ဒီး KNLA သုးက့လွံၢ်တဒူၣ်န့ၣ် ပှၤဒူၣ်ဝဲန့ၣ် အသးန့ၣ် အိၣ်ဒၣ်ထီဘိလၢကမၤလီၤမၢ်ဝဲ KTLA လီၤ. တဲတၢ်ဒီးသုမုာ်မုာ်ခုၣ်ခုၣ် ဆၢတယံာ်နာ်က့န့ၣ် နာ်အီၤတဂ့ၤ. ပမ့ၢ်တဲလၢပအဲၣ်တၢ်မ့ၢ်တၢ်တီ ပအဲၣ်တၢ်ဃူတၢ်ဖိး တလိၣ်က့ၤဖီၣ် KTLA အခိၣ်အနၢ်, တလိၣ်ဖီၣ်, တလိၣ်ဃုသ့ၣ်ညါဘၣ်မး ယအဲၣ်ဒိးတဲန့ၣ် တလိၣ်ဃုသ့ၣ်ညါပှၤလၢအမၤတံၤမၤသကိးဒီး KTLA ဧါ, တလိၣ်ဘၣ်. တလိၣ်ဃုသ့ၣ်ညါဘၣ်. ပမ့ၢ်တဲလၢပကမၤတၢ်လၢတၢ်မ့ၢ်တၢ်တီ ပကမၤတၢ်လၢတၢ်ဃူတၢ်ဖိး, ပကဒုးတံၤဒုးသကိးတၢ်, ပကမၤတံၤမၤသကိးတၢ်န့ၣ် တလိၣ်ဃုသ့ၣ်ညါဘၣ်. တလိၣ်က့ၤဖီၣ်ဘၣ်. မ့ၢ်ဖီၣ်လိာ်သးဒ်န့ၣ်မံၤသ့ဒီး KTLA ဒီးဖီၣ်ဝဲသ့ဒီးသု. ယဲဒုးယမ့ၢ်ကဲ KTLA ခိၣ်နၢ်လၢထံလီၢ်ကီၢ်ပူၤဒုး ယဖီၣ်, နဖီၣ်ယပှၤ ယဖီၣ်နပှၤလီၤ. ယဝးတၢ်လၢကမိၢ်သွ့ပူၤလွံၢ်ဂၤယဲၢ်ဂၤ မ့ၢ်သုးခိၣ်အဟံၣ်ဖဲလဲၣ်, ပဒိၣ်အဟံၣ်ဖဲလဲၣ် ယကဘၣ်သ့ၣ်ညါသု. ဝးလီၤဖီၣ်, နဖီၣ်ဆူၣ်ဆူၣ် ယဖီၣ်ဆူၣ်ဆူၣ်လၢမ့မ့ၢ်ယၤဒုး, ယတဟ့ၣ်အရှုံးဘၣ်. မ့ၢ်န့ၢ်ပှၤကညီယဲၢ်ဂၤဃုဂၤန့ၣ် ယဝးလီၤဖီၣ်လီၤ. ဒီးအါတလၢန့ၣ် ဖျါတပီၢ်ဒီးအဃိန့ၣ် အါတက့ၢ်န့ၣ် ယဲၢ်ဂၤဃုဂၤလီၤ. နဖီၣ်ယပှၤ, နဖီၣ်ခိၣ်နၢ် ယဖီၣ်နခိၣ်နၢ်. ဒီးယမံၤမံၤဟးဂီၤန့ၣ်လၢ social media ပူၤန့ၣ် ကဟးဂီၤဒီးဝဲတလိၣ်ဘၣ်. အဝဲန့ၣ် ယဘ့ၣ်လီၤဘှါလီၤသ့လီၤ. ပှၤဖီၣ်ယပှၤဒီးယဖီၣ်ပှၤပှၤ, အိၣ်ဒၣ်ပှဲၤန့ၣ်လီၤ. နပာ်လီၤဒိမ့ၤဒီးယပာ်လီၤဒိမ့ၤ, နတီၢ်ပကူၣ်ဒီးယတီၢ်ပကူၣ်လီၤ. အဃိန့ၣ် သုးက့လွံၢ်အတၢ်ထံၣ်လိာ်သးဒီး KTLA န့ၣ် တဲဝဲဒၣ်ဆူမဲာ်ညါတလါတဘျီတလါတဘျီန့ၣ် ကထံၣ်လိာ်သကိးလိာ်သးလီၤ. ဘၣ်ဆၣ် KTLA အတၢ်ဃ့ဒီး လၢဒၣ်ပကတဲလဲၣ် သုးရ့ၣ်ခိၣ်သုးခိၣ်ပၢ်မှ့ဃ့ဒီးဝဲဒၣ် အတၢ်ကတိၤ, ဝဲလွံၢ်ထံၣ်အယဲၢ်ထံၣ်ဝဲန့ၣ်, အဝဲသ့ၣ်တမၤလၢမၤပှဲၤဝဲနီတထံၣ်ဒံးဘၣ်. မုၢ်ဘ့ၣ်လီၤဆိကလၢအဘဲးတစဲးအံၤဟီ, တၢ်လၢဘဲးတစဲးန့ၣ် တမ့ၢ်တၢ်ဂ့ၢ်အကါဒိၣ်ဘၣ်. တၢ်ဂ့ၢ်အကါဒိၣ်လၢပကဘၣ်မၤတံၤမၤသကိးတၢ်လီၤ. ထံဂၤကီၢ်ဂၤအဘဲးတစဲးလီၤဆီတပူၤ, တမ့ၢ်ဘၣ်လၢ လီၤဆီဆီဒၣ် KTLA လၢပထံလီၢ်ကီၢ်ပူၤဘၣ်. ထံဂၤကီၢ်ဂၤ သုးတဒူၣ်တၢ်အဘဲးတစဲးတမျိုးလီၤ, သုးတဒူၣ်တၢ်အဘဲးတစဲးတမျိုးလီၤ. ဘဲးတစဲးတမ့ၢ်တၢ်လၢအကါဒိၣ်, တၢ်ပနီၣ်တခါလီၤ. တၢ်လၢအကါဒိၣ်ကတၢၢ်န့ၣ်မ့ၢ်ဒၣ်လၢဒၣ် ပကမၤတံၤမၤသကိးတၢ်ဖီခိၣ်လီၤ. အခဲကနံၣ်န့ၣ် မ့ၢ်နၢ်ဟူလၢကျဲမုၢ်ထံး တၢ်ဒုးကဲထီၣ်မ့ၢ်ဂ့ၤ, လၢ ပကတဲလဲၣ်လၢ ပလီၢ်တၢ်မဲာ်ညါတၢ်ဒုးကဲထီၣ်မ့ၢ်န့ၣ် အိၣ်ဒီးသဝီဖိဒီး PDF လီၤ တၢ်ခးပယီၤန့ၣ် မ့မ့ၢ်ဒၣ်သုးက့လွံၢ်အပှၤန့ၣ်တပာ်ဘၣ်. တုၤလၢတၢ်ကစီၣ်ဟးထံးန့ၣ် သုးက့လွံၢ်အပှၤ နုာ်လီၤခးတၢ်လီၢ်ဝဲန့ၣ် အဝဲန့ၣ်ဖျါလၢဂ့ၢ်ဒီးဘျဲအီၤလီၤ ကၠီဝးဃးလီၤဝဲန့ၣ်, အဝဲန့ၣ်ဘၣ်သ့ၣ်ညါ ထွံၣ်လဲၤဝဲဘၢထိးခီလီၢ်လီၤ. တၢ်ဒုးကဲထီၣ်တတီၤဂ့ၤတတီၤဂ့ၤန့ၣ် ဘၣ်သ့ၣ်ညါလၢဒၣ် သဝီဖိဒီး PDF လီၤ. လၢနမဲာ်ညါတကးဘၣ် PDF မ့ၢ်ခးပယီၤတၢ်လဲၣ်တမးန့ၣ် သံက့ၤဝဲဒၣ်တၢ်စုကဝဲၤဒံး, တဲလၢမ့ၢ်ပှၤလၢအမၤကတၢၢ်ထီၣ်ကတၢၢ်လီၤတၢ် တဲဝဲလၢပှၤလၢ မ့ၢ်ပှၤလၢအမၤကတၢၢ်ထီၣ်ကတၢၢ်လီၤတၢ် တအဲၣ်တၢ်မုာ်တၢ်ခုၣ်ဘၣ်. အဃိန့ၣ် တၢ်ဒုးကဲထီၣ်တတီၤဂ့ၤတတီၤဂ့ၤန့ၣ် နမ့ၢ်ထံၣ်န့ၣ်သုးက့လွံၢ်လီၤ. ဘၣ်ဆၣ်န့ၣ်ကဲသုးက့လွံၢ်တပာ်ဘၣ်. အိၣ်ဒၣ်ကမျၢၢ်ဒီး PDF အတၢ်ခးပယီၤလီၤ. ဝၣ်ပီၣ်ခံန့ၣ် လဲၤကွံာ်လၢပယီၤလဲၤခး လဲၤခးယါလၢဒၣ် သုးရ့ၣ် 10 အသုးရ့ၣ်ဝဲၤဒၢးန့ၣ် မ့ၢ်သ့ၣ်ညါဝဲကၠီဒီးအိၣ်ဖဲန့ၣ်ဖဲန့ၣ် တလဲၤခးဝဲန့ၣ် နလဲၤခးလၢသဝီဖိတၢ်ဖံးတၢ်မၤလီၢ် အဘျုးမူလီၤ. သဝီဖိအဒုၣ်အဒါလီၤ. မ့မ့ၢ်လၢသုးက့လွံၢ်အပှၤန့ၣ် အသကိးလီၤ. နမ့ၢ်အဲၣ်ဒိးခးနဒုၣ်ဒါ လဲၤနခးတကး ထံထၣ်ထံခံသုးရ့ၣ် 10 အဝဲၤဒၢးမ့ၢ်ဂ့ၤ, နသ့ၣ်ညါတၢ်လီၢ်တၢ်ကျဲခဲလၢာ် ဒုၣ်ဒါလဲၤခးလၢကွၢ်မး အဝဲလဲၤကွဲးလၢမံၤပှိၢ်လၢ ဒူဖိသဝီဖိကျါ ဘၣ်သံအသဝီဖိန့ၣ် တဘၣ်သံအဒုၣ်အဒါန့ၣ် လၢအဒုၣ်အဒါဃီတလဲၤကွဲးလၢဝဲမံၤပှိၢ်ဘၣ်န့ၣ် တလဲၤခးလၢဝဲန့ၣ် သုဒွးဘၣ်လီၤဝဲန့ၣ် တဲလၢနကဒုး နကဒုးန့ၢ်က့ၤနထံနကီၢ် နဆဲးသွံးယဲယိဃီအိၣ်ဒၣ်လၢဒၣ် ဝ့ၢ်ဒဝဲၢ်န့ၣ် သုဆိကမိၣ်လၢ သုးက့လွံၢ်အဆဲးသွံးယဲန့ၣ် ပျီဝဲတပျီဘၣ် တလီၤမၢ်ဘၣ် အိၣ်တၢ်ဒ်လီၤ. အိၣ်ဒ်လီၤ. ပယီၤတသ့ၣ်ညါလၢဒၣ် သုးက့လွံၢ်ခးဝဲသ့ၣ်န့ၣ် သ့ၣ်ညါလၢသဝီဖိန့ၣ် ဒီး PDF လီၤ. ဖးခိၣ်ယကဒုးန့ၢ်က့ၤယထံယကီၢ်, ပကဒုးန့ၢ်က့ၤပထံပကီၢ် နဆဲးသွံးယီအိၣ်လၢဒဝဲၢ်ဝ့ၢ် အိၣ်လၢဝ့ၢ်တကူၣ်, အဘျုးမူလဲၣ်, နကဒုးန့ၢ်နထံတကီၢ်လၢမနုၤလဲၣ်. ကျိချံဃီဒီးအိၣ်ဒၣ်ယီၢ်ဒ့လိၤ အဖျၢၣ် 50 ယီၢ်ဖးလၢ်အံၤ နကဒုးန့ၢ်နထံနကီၢ်လဲၣ်. တမ့ၢ်လၢ ကျိၣ်စ့န့ၣ် တမ့ၢ်လၢကပှ့ၤတၢ်ချံတၢ်သၣ်, ဘှီဒိၣ်ဒီးဟံၣ်ဘှီဒီး ပှ့ၤမိၢ်တီၤကါကံၢ်ခိၣ်သၢခိၣ်ခိၣ်, ခိၣ်နၢ်ဒုးနီၤ ဘှီဒိၣ်ဒီးလၢဟံၣ်လၢဃီဃီ ဘှီထီၣ်လၢဟံၣ်လၢဃီဃီ, တမ့ၢ်လၢကပှ့ၤကျိကျိသၣ်ဘၣ်အဃိန့ၣ် ယပှၤကလုာ် သုဖီၣ်န့ၢ်က့ၤတၢ်စုကဝဲၤ သုဒၢးက့ၤသုထံသုကီၢ် သုကမၤသုပှၤလုာ်ကီၢ် တၢ်အဘျုးဖှိၣ်နီတမံၤဒဲး, ကဲတၢ်ဘျုးဒိၣ်မးလီၤ.